လၢအပူၤကွံာ် 16, 17 နံၣ်ညါ အဝဲသုးဟဲအိၣ်သီသီဒီးပာ်ယွၤလၢ Saint Charles နီၤ, ယလဲၤဆိကတၢၢ်လၢ Saint Charles, Saint Charles ဒီး ဘၣ်ယၤ ဒီးယဟဲက့ၤတဘျီလၢန့ၣ် မ့ၢ်သုအိၣ်တၢ်လီၢ်တတီၤတမုာ်ဘၣ်, chocolate တၢ်လီၢ်မးမးဒီး ပာ်ယွၤလၢတၢ်လီၢ်ဖဲ ပှဲၤတီၤလဲၣ်, အိၣ်လၢန့ၣ် ဟဲက့ၤလၢ Aurora က့ၤကဒါလၢ Glen Ellen လၢ အိၣ်ပှဲၤတီၤလဲၣ်ခဲအံၤ လွံၢ်တီၤနီၤ, လွံၢ်တီၤလီၤ. ယဆိကမိၣ်မ့ၢ်သုအဲၣ်ဒိးအိၣ်ခူသူၣ် ယခူသူၣ်ဘၣ်နီၤ, ယမ့ၢ်အဝဲအိၣ်လီၤ, ခူသူၣ်ဘၣ်ဒီးပှၤ ယကွၢ်ဖိဒံဖိသၣ်အါဒံအါမးနီၤ, ဒီး လၢဖိကွ့ၢ် ဖိဒံဖိသၣ်တဒံးတအိၣ်ဖျဲၣ်ဒံးဘၣ်နီၤ, အပှၤသီလဲၣ်လဲၣ်ဒီး ယကွၢ်လၢပူၤကွံာ်န့ၣ် ပှၤဖိဒံဖိသၣ်န့ၣ် ခဲအံၤအကၠီလၢကစၢ်ဖိလံ, ယတူၢ်ဘၣ်လၢယသးပှၢ်ဒီးဖးဒိၣ်လံ. ကဲ ယအိၣ် 38 နံၣ်လီၤ, ဖဲန့ၣ်ခါ ယထီၣ်ကၠိ ယထီၣ်ကၠိဒီး သ့ၣ်ညါဘၣ် ပှၤတဲယၤလၢအဝဲ ယဖျါဘီတနီၤ ပှၤတဲယၤလၢယဖျါပှၢ်တနီၤ, ဘၣ်ဆၣ်ယပာ်ကပၢလၢယသးလၢအိၣ်တခါ, ဘၣ်ဆၣ်တဲပျၢ်ယမူတဂ့ၤနီၤ, တၢ်ဟဲ မ့ၢ်လၢ ပဝဲန့ၣ် ပအီသဘျုးနီၤ, ပအီသဘျုးဘၣ်ဆၣ် ပအီလၢဘၣ်လၢညါသိ, ပမိၢ်တသ့ၣ်ညါဘၣ်, ဘၣ်လၢညါသိ ပတဲနီတဘျီဘၣ်. အဃိန့ၣ် ဟဲက့ၤလၢအမဲရကၤန့ၣ် ပှၤသယုၢ်ဘၣ်ယ့ၤ မၤသအီလီၤ, မၤသအီဒီး ပလဲၤပှဲၤလၢ sign ဒီး sign အိၣ်လၢတၢ်သိၣ်တၢ်သီန့ၣ် ဒ်သိးနမ့ၢ်ဖျါ 30 နသးနံၣ် အဒ်သိးအကွၢ်နၤ မ့ၢ်ဖျါ 30 ဆူအဖီလာ်န့ၣ် အကဘၣ်ဃဲကွၢ်နၤ ID အဃိန့ၣ် ယလဲၤပှဲၤညါသိလၢ sign ဒီး ပှၤဃဲကွၢ်ယ ID ယဆိကမိၣ် ယဖျါဖးဘီယၤ ကလီ ယဆိကမိၣ်လၢယဖျါဘီန့ၣ် ယသးမူလီၤ. မ့ၢ်တဲလၢကစၢ်က့ၤန့ၣ် အဝဲတဲဖးထီယၤ တလိၣ်တဲဘၣ်နီၤ သုသ့ၣ်ညါယၤမ့ၢ်ဧါ. ယၤန့ၣ် သရၣ် Brandon ယဟဲ ပှၤကညီလၢယသ့ၣ်ညါအဆိကတၢၢ်တဂၤ လၢယထံၣ်အဆိကတၢၢ်တဂၤန့ၣ် ဆ့ၣ်နီၤဖဲန့ၣ်လီၤ. အဝဲခဲအံၤ ဖျါလီၤလီၤလီၤနီၤ နသးပှၢ်တန့ၢ်ဘၣ်ဒီးနဖိန့ၣ် အနီၢ်ဒိလီၤတန့ၢ်ဘၣ်. ယထံၣ်အဆိကတၢၢ်တဘျီဒီး တဲတပှၢ်တၢၢ်လီၤ ယဟးလၢ World Relief, World Relief ပှၤမၤနၢ်ဖိတဂၤ လဲၤဆှၢလၢဟံၣ် ဒီးအဝဲအိၣ်ဒီးပဲတြီ ယဆိကမိၣ်အၢတၢ်တဂၤအိၣ် 13 နံၣ် 14 နံၣ် ဒီးလၢခံယထံၣ်လၢအဖိဒံဖိသၣ်အိၣ်ဒံး ယဆိကမိၣ်တၢ်တဂၤအနီၢ် အဝဲခိၣ်တဂၤဒီးလၢန့ၣ် ဒ့မုၣ်ဒ့မုၣ် လၢခံယသ့ၣ်ညါလၢတၢ်တဂၤအမိၢ် ဖိအိၣ်လွံၢ်ဂၤ ပှၤတဘၣ်လီၤနီၤ ခဲအံၤပကွၢ်ဘၣ်လံ ဖျါ ဒီးပှၤမ့ၢ်တဲလၢပဖျါဘီန့ၣ် သးမုာ်နီၤ သးမုာ်လီၤ. ဒီးအဝဲယကွၢ်လၢတၢ်လီၢ်မဲာ်ဆီလဲသးဘၣ်ဆၣ် ပှၤကညီအိၣ်လီၤလီၤလီၤ. ပှၤလၢယသ့ၣ်ညါန့ၣ်အိၣ်ဒီဒူၣ်ဒံး ပှၤလၢသ့ၣ်ညါယၤန့ၣ်အိၣ် အမဲရကၤန့ၣ်အိၣ်ဒီဒူၣ်နီၤ. ယဟးလၢပှၤကညီကျါလၢတၢ်လီၢ်ဂၤန့ၣ် ယဟးမုာ်ဘၣ်ဆၣ် ဒ်သိးပထံၣ်လိာ်သးသီသီန့ၣ် ပသကိးတအိၣ်ဘၣ် ဒ်သိးပသကိးလၢအသ့ၣ်ညါပဂဲၤမူနီၣ်တအိၣ်ဘၣ်. အါတက့ၢ်ပှၤကညီခဲအံၤ အဝဲသ့ၣ်ညါလၢယကဲ Karen celebrity နီၤ ပှၤကိးယၤလၢ Karen celebrity အဃိန့ၣ် ကဲလီၤဒ်သိးဃ့ဒီးတၢ်ဂီၤ ဒီးယသုဘၣ်လၢယကဲ မ့ၢ်ယကဲ rock star ယသ့ၣ်ညါဘၣ် ယမ့ၢ်ဆါယဲဒီး ယသုဘၣ်တမံၤလီၤ ယသုဘၣ်တမံၤဒ်သိး ပှၤဘၣ်ပတြၢၤယၤဖဲန့ၣ်န့ၣ် ယကဘၣ်လီၤတဲာ်လီၤ ဒ်သိးပှၤတဲပှၤက့ၤ ပှၤတဲအၢနၤန့ၣ် နလီၤနၤသရၣ်ယူဒၤသၣ် ပှၤတဲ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  ပကနၣ်မုာ်ဘၣ်ဆၣ် ပသ့ၣ်ညါလၢ တပသ့ၣ်ညါတမ့ၢ်တၢ်န့ၣ်ဘၣ် ပတမ့ၢ်ဘၣ်နီတဂၤဘၣ်နီၤ ပဟဲ ပဒိထီၣ်ဖဲန့ၣ်လီၤ. ယမ့ၢ်တဲလၢယအိၣ်ဖျဲၣ်ခံဝီတဝီနီၤ သၢဝီတဝီန့ၣ် ယအိၣ်ဖျဲၣ်လၢ Michigan တတၢတဝီဒီး ခံဝီတဝီလၢကစၢ်ခရံာ် ယအိၣ်ဖျဲၣ်လၢယအိၣ် 12 နံၣ် 13 နံၣ်ဖဲန့ၣ် ဒီးယအိၣ်ဖျဲၣ်သၢဝီတဝီလၢပှၤကညီကျါဖဲ အဝဲ Wheaton လီၤ ပူဖဲအံၤလီၤ. စးလၢယသ့ၣ်ညါပှၤကညီ ယလၢခီၣ်ထံးယကဲဖိသၣ် ယတဲပှၤကညီတဘၣ်ဘၣ် ဒီးယဆိကမိၣ်လၢတလါခံလါအတီၢ်ပူၤန့ၣ် အိၣ်ပကွၢ်လီၤသးမ့ၢ်တၢ်န့ၣ်လီၤ. ဒီးပၠးကီၢ်ဒီး ယသိလီၤ What is your name ပှဲၤဘျီယသ့ၣ်ညါဘၣ်. ဒီးစးလၢယသ့ၣ်ညါလီၤသးလၢသရၣ်ဟဲန့ၣ်သိးန့ၣ် ယသ့ၣ်ညါအါထီၣ်ပှၤကညီ အဂ့ၤဒီးပှၤကညီအတၢ်စံၣ်စိၤတဲစိၤ ဒီးလဲၤတၢ်န့ၣ် တုၤလၢယအိၣ်လၢယကၠိဖဲသူမှဲခံ ဒီးနကွၢ်ယခွါမုၣ်န့ၣ် အလဲၤအိၣ် 7 နံၣ် 8 နံၣ်လံ ခီဖျိလၢအဝဲသိလၢလၢ Australia နီၢ်နီၢ်အအိၣ်အမဲရကၤ လဲၤသိလၢ Australia ဒီးအလဲၤဟးလၢယအိၣ်လၢ အဝဲသူမှဲခံဒီး ကွၢ်လၢပှၤကညီဖိန့ၣ် အတၢ်ပာ်ကဲအိၣ်ဒီး ဒ်သိးအသးဝံၣ်တၢ်ကူၣ်ဘၣ်ကူၣ်သ့ ဒ်သိးဘၣ်သးအီၣ်တၢ် တမ့ၢ်လၢအမဲရကၤနီၤ မ့ၢ်လၢပှၤသးစၢ် I know teenagers နီၤ I am from America, so I know when you go to school, you're not happy. No? If you have school holiday, you're happy. No? You don't go to the teacher, "Oh, teacher, I love you. Thank you, teacher, so much for teaching me." တတဲနီတဘျီဘၣ်နီၤ, ပတတဲနီတဘျီဘၣ်, ပတဘၣ်က့ၤပသရၣ်မုၣ်ယံၤဘၣ်. ဘၣ်ဆၣ်လၢပှၤကညီကျါန့ၣ်နီၤ correct culture, you have to really respect your teacher နီၤ. If you see your teacher, you have to cross your arms, say, "Good morning, teacher" နီၤ. If your teacher walks beside you, you have to go like this နီၤ. You have to show your respect for your teacher because Karen people for centuries နီၤ, for a long, long time, Karen people really value education. မ့ၢ်လၢတၢ်ကူၣ်ဘၣ်ကူၣ်သ့န့ၣ် ပသ့ၣ်ညါအရ့ဒိၣ်ဒၣ် တၢ်ကတိၤတဖျၢၣ်လၢသ့လံအီၤမ့ၢ်တသ့လံအီၤမ့ၢ်န့ၣ် လၢပှၤတနီၤနီၤ ဘၣ်ဆၣ်အါတက့ၢ်ယထံၣ်လိာ်သးလၢပှၤကညီဒီး အဝဲယပှၤကၠိဖိဒီးအမိၢ်အပၢ်န့ၣ် အဘၣ်က့ၤတၢ်ကူၣ်ဘၣ်ကူၣ်သ့ဒီးအလိၣ်ဘၣ်တၢ်ကူၣ်ဘၣ်ကူၣ်သ့, ဒီးပကွၢ်လၢအမဲရကၤန့ၣ် ပှၤဟဲနၤ free လီၤ. တုၤလၢ high school ဒီး နစ့မးတလၢဘၣ် ယတဲပှၤကၠိဖိမၤမၤလီၤ တုၤစ့ကၠိန့ၣ် စ့ကၠိတနီၤနီၤ အိၣ်စှၤလီၤတအါဘၣ်. ဘၣ်ဆၣ်ပှၤလၢအနာ်က့ၤ ယတဲသု နမ့ၢ်အိၣ်လၢအမဲရကၤန့ၣ် ပှၤကလဲၤလၢနဟံၣ်ဒီး ပှၤကလဲၤဖီနမိၢ်နပၢ်, ဘၣ်လၢထီဘိ ခီဖျိလၢအမဲရကၤ ပှၤဘၣ်ကဲတၢ်ကူၣ်ဘၣ်ကူၣ်သ့ တုၤလၢနမ့ၢ်တလဲၤထီဘၣ် နသးနံၣ်မ့ၢ်တပှဲၤဒီး 16 နံၣ်ဒံးဘၣ် ဒီးပှၤကဖီနၤလီၤ နဘၣ်ထီလီၤ. အဃိန့ၣ်လၢပပှၤကၠိဖိန့ၣ် ခီဖျိလၢအသးအိၣ် တမ့ၢ်လၢပှၤမၢဆူၣ်နီတဂၤဘၣ်, ခီဖျိလၢအသးအိၣ် ခီဖျိလၢအလိၣ်ဘၣ်တၢ်ကူၣ်ဘၣ်ကူၣ်သ့, ဒီးတမ့ၢ်ထဲအကစၢ်ဂီၤဘၣ်. ပဆိကမိၣ်လၢအခီၣ်ထံး ယလဲၤအိၣ်ဖဲန့ၣ် ဒ်သိးတၢ်ကူၣ်ဘၣ်ကူၣ်သ့ ယတကျၢၤတလိၣ်ဘၣ် ခီဖျိလၢ ပှၤအမဲရကၤဖိအတကျၢၤဘၣ် တၢ်ကူၣ်ဘၣ်ကူၣ်သ့အဂၢၢ်အပှဲၤန့ၣ် အတသ့ၣ်ညါဘၣ်. အဆိကမိၣ်လၢ ယမ့ၢ်လၢခံ ယမ့ၢ်န့ၢ်တၢ်မၤတခါတခါ ယလိၣ်ဘၣ် certificate ဒ်သိး မ့ၢ်အဲၣ်ဒိးကဲကသံၣ်သရၣ်န့ၣ် ဘၣ်ထီၣ်ကၠိ, ဒီးအဲၣ်ကဲထီၣ်ကၠိသရၣ်န့ၣ် ဘၣ်ထီၣ်ကၠိ, ဘၣ်ဆၣ်တၢ်ကူၣ်ဘၣ်ကူၣ်သ့အလၢအပှဲၤဒ်သိးအပာ်ဂံၢ်ပာ်ဘါပှၤဒီး ပတသ့ၣ်ညါဘၣ်. အဃိန့ၣ် ယလဲၤအိၣ်ဖဲန့ၣ် ခီဖျိလၢတၢ်အဂၤယမၤတၢ်တသ့ဘၣ်ဒီး ယကဲသရၣ်, ပှၤတဲလၢ ဟဲအိၣ်ဒီးဟဲမၤစၢၤတၢ်ဒီး ယတဲ ယတဘၣ်သးကဲသရၣ်နီတဘျီဘၣ်, ပလိၣ်ဘၣ်သရၣ်, OK, ယကကဲသရၣ် ယဆိကမိၣ် လီၢ်ခီၣ်ထံးကဲသရၣ် အလါ 10, ယအၢၣ်လီၤသးအတတၢၢ်လီၤဝဲအလါ 10, ဒီး ယံာ်ဒီးယံာ်ဒီး ယံာ်ဒီးယံာ်ဒီး ပသ့ၣ်ညါလၢပပှၤကၠိဖိန့ၣ် ပအဲၣ်ဒိး ပသ့ၣ်ညါလၢပှၤသးစၢ်နီၤ, ပှၤသးစၢ်န့ၣ် တၢ်ခဲလၢာ်ခါဆူညါ ပကဘၣ်အါလၢပှၤသးစၢ်အစုပူၤလီၤ. ခဲအံၤပသးပှၢ်ထီၣ်ကယီကယီနီၤ, ပသးပှၢ်ထီၣ်ကယီကယီ တၢ်လၢလၢအပူၤကွံာ် ပမၤတၢ်ကဲခဲအံၤ အဝဲတကဲဒ်သိးလၢညါဘၣ်နီၤ, ပဘၣ်ဂံၢ်ဘၣ်စၢၤအါန့ၢ်ဒံး ဘၣ်ဆၣ်ပှၤသးစၢ်န့ၣ် နကွၢ်အဂံၢ်အိၣ်ထီဘိလီၤ. အဂံၢ်အိၣ်ထီဘိဒီး တနီၤန့ၣ် အသူအဂံၢ်လၢတၢ်ခီလီၤလီၤအိၣ်, ဒီးအီတၢ်မူၤတၢ်ဘှီးအိၣ်, ဘၣ်ဆၣ် ဒ်သိးပှၤသးစၢ်တဂၤလၢအသးဆူၣ်မၤတၢ်တခါတခါဒီး မၤတၢ်သ့ဒီဒူၣ် မၤတၢ်သ့ခဲလၢာ်လီၤ. အဃိန့ၣ် ပဘၣ်ပာ်ဂံၢ်ပာ်ဘါပှၤသးစၢ်, အဃိန့ၣ်လၢပကၠိခဲအံၤ အဝဲ ပတၢ်သိၣ်လိ မ့ၢ်တဲခဲလၢာ်န့ၣ် အဝဲ တုၤလၢ 5 နၣ်ရံၣ်န့ၣ် ယတတဲခဲလၢာ်ဘၣ်, ယကတဲလၢအဖုလီၤ. ပသ့ၣ်ညါ ဒ်သိးပကန့ၢ်ကီၢ်သူလ့ၤ ပကန့ၢ်ထံကီၢ်တဘ့ၣ်နီၤ, တမ့ၢ်ထဲပကဘၣ်ခးတၢ်, နဆိကမိၣ်နီၤ နခးတၢ်ခးတၢ်ခးတၢ် တုၤလၢနၢလံ, နခဲအံၤနကမၤမနုၤလဲၣ်, နတၢ်ဟဲနုာ်တအိၣ်ဘၣ်, ဒီးန business န politics ဒီးနတၢ်ဟဲခဲလၢာ်န့ၣ် ပကဘၣ်ဆိကမိၣ်ဆိ, မ့ၢ်လၢယၤန့ၣ် ယခးတၢ်တဘူၣ်ဘၣ်, ယဟးစံၣ် ယကဲသုတဘူၣ်ဘၣ်, အဃိန့ၣ် ယကအါလၢပှၤဂၤစုပူၤ, လၢပကၠိန့ၣ် ပှၤကၠိဖိတနီၤန့ၣ် သုအအိၣ်လၢသုကျါဒီး သုဆှၢလၢပကၠိဒီး ပသိၣ်လိအီၤဒီး ကဲအိၣ်ကဒါလၢသုကျါ, အိၣ်တနီၤ ကဲဒီးအဆါအိၣ်ခံဖီသၢဖီလံ, ဒီးဘၣ်ဆၣ် လၢတၢ်ကူၣ်ဘၣ်ကူၣ်သ့န့ၣ် ပကွၢ်လၢဒ်သိးပှၤကညီခါဆူညါ အစှၤကတၢၢ်နီၤ, အစှၤကတၢၢ်ကအိၣ်ဒံး, ခီဖျိလၢတုၤခဲအံၤန့ၣ် ပှၤအဲၣ်ဒိးမၤလိမၤပှၤကညီ, ပှၤအဲၣ်ဒိး ဒီးနကွၢ်မ့ၢ် online အသးတမံၤ အသးတမံၤ ဟးခးပှၤဒီး ဟဲခးလၢကဘီယူၤဒံး, ဒီးလၢပကၠိန့ၣ် ပထီၣ်ကၠိ အဝဲလၢပူၤကွံာ် 2 နံၣ် ပသိၣ်လိတၢ်ဒီး ပထံၣ်ကဘီယူၤဟဲဒ်န့ၣ်, ဒီးပသ့ၣ်ညါလၢ အဝဲန့ၣ် တမ့ၢ်လၢအကဟဲဆူညီညီဘၣ်. အဃိန့ၣ် ပကဘၣ်မၤဆူၣ်ဒံး, ပကမၤဆူၣ်ဒံး, ဒီးပကွၢ်လၢဒ်သိး ပပှၤကလုာ် ပထံကီၢ်မ့ၢ်အိၣ်နီၤ, ကီၢ်သူလ့ၤမ့ၢ်န့ၢ်နီၤ, အနံၤမ့ၢ်ဂ့ၤ တနံၤဘၣ်မ့ၢ်ဂ့ၤန့ၣ် ပတၢ်လၢပလိၣ်ဘၣ်န့ၣ် အိၣ်ဒီဒူၣ်, အစှၤကတၢၢ် ပတဲလၢတၢ်ကူၣ်ဘၣ်ကူၣ်သ့ ပလိၣ်ဘၣ်ကၠိသရၣ်သရၣ်မုၣ်, ဒီးပကွၢ်လၢကၠိသရၣ်သရၣ်မုၣ် လၢပကၠိန့ၣ် ကိညါတစဲး, ပသရၣ်သရၣ်မုၣ် ပဟ့ၣ်အီၤလါလဲၤ ဂ့ၤတစဲးဘၣ်, တလါခံပီ တလါ မ့ၢ်တွၢ်လၢ dollar နီၤ, တလါခံပီ ဃုမၢ, မ့ၢ်ထီသတြီလၢအပူၤကွံာ် ဒီးအဖးဂ့ၤနီၤ, လၢယနၢ်ဟူလၢအပူၤကွံာ် ပှၤသိၣ်တၢ်တလါယဲၢ်ပီ တလါတပီအိၣ်ဒံး, ဒီးဘၣ်ဆၣ်နတဲပှၤသးစၢ်ဖဲအံၤ နမၤတၢ်ကဲဧါ, ထဲဒီတလါကျၢၤန့ၣ် ကအိၣ်အနၣ်ရံၣ်ပှဲၤဆံလဲၣ်, အနၣ်ရံၣ် 100, ယအိၣ်တဘျီယဒွး, ဒ်သိးခံပီန့ၣ် နမၤတၢ်တလါန့ၣ် ကပှဲၤဒီး အဝဲ အနၣ်ရံၣ် 200 ဘူးဒီးလီၤ. အဃိန့ၣ် နကမၤတၢ်တနၣ်ရံၣ်တဘၣ် နမၤတၢ်ကဲယၤ. Do you want a job? If anyone here wants a job, I can give you a good job, but I will give you $1 per hour. မၤတၢ်ကဲယၤ, you want to take that job? ဒီးပှၤမၤတၢ်ကဲလီၤ. အဃိန့ၣ် ပမ့ၢ်လၢ ဒ်သိးသရၣ်သမူ တမ့ၢ်လၢ career လၢနကလူနကစၢ်သးသမူ, တမ့ၢ်လၢနကန့ၢ်စ့အါအါ နကတ့ထီၣ်ဟံၣ် နကဘှဲကါတမ့ၢ်ဘၣ်. ဘၣ်ဆၣ် ယပှၤကၠိဖိလၢအအဲၣ်ဒိးဟဲလီၤသးလၢပှၤကလုာ် ဒ်သိးပှၤကလုာ်ကကဲထီၣ် ဒ်သိးဖိဒံဖိသၣ်လၢအဟဲလၢအလီၢ်ခံ ကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့ဂ့ၤန့ၢ်အီၤဒ်န့ၣ် ဟဲလီၤသးလၢပှၤကလုာ်အဂီၢ် ဒီးအိၣ်ဒီးဒူၣ်, ဒီးပကွၢ်လၢကိာ်ပူၤ လၢကိာ်ပူၤခဲအံၤ ပမၤသကိးတၢ်လၢ KECD အကဲဟီၣ်ခိၣ်အဝဲပှၤကညီကီၢ်သူလ့ၤဒီဘ့ၣ်ဒီး လၢတၢ်လီၢ်တတီၤတတီၤဒီး ပာ်လိဘၣ်သရၣ်သရၣ်မုၣ်, ပာ်လိဘၣ်သရၣ်သရၣ်မုၣ်ဒီး လၢပစိၤန့ၣ် ပမၤလၢ university တဖျၢၣ်, ခဲအံၤ ပကိးလီၤသးလၢ university လၢပှၤဒ်သိးလၢကလၤဝါမဲာ်ညါ ပကိးလီၤသးလၢ university တဘူၣ်ဘၣ်. လၢသုမဲာ်ညါ ကိးလီၤသးလၢ university ပူၤလီၤ. ဒီးခီဖျိလၢပကစၢ်ဘၣ်ပနီၣ်လီၤ, ဒီးပပှၤကညီပဘၣ်ပနီၣ် လၢအကဲ university ပမ့ၢ်ထီသတြီၤလၢယိၤဒီး ပယီၤအတၢ်ကူၣ်ဘၣ်ကူၣ်သ့ဘၣ်သ့ၣ်သ့ၣ် အဝဲအကလိဒံး, ဘၣ်ဆၣ်ပထီသတြီၤလၢအမဲရကၤတၢ်ကူၣ်ဘၣ်ကူၣ်သ့န့ၣ် ကလိဒံး, ဘၣ်ဆၣ်လၢပှၤကညီကျါန့ၣ် ပဘၣ်ပနီၣ်လၢအဂ့ၤမး, မၤတၢ်သ့လီၤ, သိလၢသ့လီၤ. အဃိန့ၣ် ပမၤလၢ education major တဖျၢၣ်ဒီး တနံၤအံၤ ခီဖျိလၢတၢ်အိၣ်ဆူၣ်အိၣ်ချ့အရ့ဒိၣ်ယ့ၤ, ဒီးတၢ်အိၣ်ဆူၣ်အိၣ်ချ့အရ့ဒိၣ်ဒီး ပမၤလၢ medical line ပဒုးအိၣ်ထီၣ်တနံၤအံၤလီၤ. ဘၣ်ဆၣ်မၤဖးယံာ်လံ, ပဆိကမိၣ်ဆိဖးယံာ်လံ, လၢပှၤကၠိဖိဟဲအိၣ်သီသီဟဲထီၣ်ကၠိန့ၣ် ခါဆူညါ အဲၣ်ဒိးကဲမနုၤလဲၣ်, အဲၣ်ဒိးကဲကသံၣ်သရၣ် အါနီၤ, အဲၣ်ဒိးကဲကသံၣ်သရၣ်ဒီး နအိၣ်ဖျဲၣ်ဒိၣ်ထီၣ်ဖဲန့ၣ် နကကဲကသံၣ်သရၣ် နကျဲအိၣ်ယၤ ကျဲတအိၣ်ဘၣ်. အဃိန့ၣ် ခဲအံၤ ပဂုာ်ကျဲးစၢးဒ်သိး ကျဲကအိၣ်ထီၣ်လၢ အဝဲသ့ၣ်အဂီၢ်လၢအကကဲထီၣ်ကသံၣ်သရၣ် ခီဖျိလၢကိာ်ပူၤန့ၣ် ပလိၣ်ဘၣ်ဒီဒူၣ်ကသံၣ်သရၣ် နကွၢ်လၢ ဒ်သိးစံးပှၤယဲဒီး engineering လၢတၢ်တခါလၢ IT နီၤ, လၢ IT သရၣ်တဲလၢ YouTuber ဒီး ယၤန့ၣ် ယပှၤကၠိဖိအဲၣ်ဒိးကဲ YouTuber အိၣ်တနီၤ, အကဲ YouTuber အိၣ်နီၤ, ဘၣ်သ့ၣ်သ့ၣ်နကသ့ၣ်ညါ ထိၣ်ဖးဒိ ဒီး ခဲခုခါန့ၣ် ယပှၤကၠိဖိလီၤ. အဝဲမၤတၢ်မ့ၢ်သ့န့ၣ် ဂ့ၤမး, ဒ်သိးပှၤလၢအဖံးအပှၤလၢအမၤတၢ်သ့တၢ်တခါအံၤ အဂ့ၤမး, ယအါပ့ၤအီၤ တမ့ၢ်လၢအမၤထဲ YouTuber တခါလီၤ, မ့ၢ်လၢခဲခုခါန့ၣ် အသဝီအိၣ်ဒီး အဝဲမၤစၢၤအသဝီ ကဲသိလၢလၢကစၢ်ကၠိ, ဒီးခဲအံၤ ခီဖျိလၢအနာ်က့န့ၣ် အဖိအိၣ်လံ, ဒီးဘၣ်က့ၤကွၢ်ထွဲအဖိ, ဒီးအလီၢ် internet ဖျိအကၠိန့ၣ် ယသ့ၣ်ညါအမၤတၢ်သ့ဒီဒူၣ်လၢပှၤကလုာ်အဂီၢ်လီၤ. ဘၣ်ဆၣ်ယထံၣ်ပှၤအဂၤကွၢ်လၢ YouTuber န့ၣ် အတၢ်အိၣ်မူကဘၣ်ဖးဂ့ၤညါ, အဃိန့ၣ် ယကွၢ်လၢယပှၤကၠိဖိကျါန့ၣ် အဲၣ်ဒိးကဲ YouTuber အိၣ်က့ၤ, ဒီးယကွၢ်အ YouTube န့ၣ် တလီၤစဲးကွံာ်စၢ်နီတစဲးဘၣ်ဒီး တဲဒၣ် ဟါလၢအဂ့ၤ ကိးဂၤဒဲး, ယၤ ယမံၤမ့ၢ် ကွၢ်တမုာ်ဘၣ်. အဃိန့ၣ် အဲၣ်ဒိးတဲလၢအအိၣ်မျိုးမျိုးလီၤ, တၢ်လၢပလိၣ်ဘၣ်လၢပှၤကလုာ်အဂီၢ်န့ၣ် အိၣ်ဒီဒူၣ်လီၤ. ဒီးပှၤသးစၢ်ဖဲအံၤနီၤ, ပှၤသးစၢ်ဒီးဖိဒံဖိသၣ်ဒီး ပအိၣ်ကီၢ်သူၣ်ကဲလီၤ. ပကွၢ်လၢပှၤကညီလၢသုဖဲအိၣ်သီသီန့ၣ် ယဘၣ်ယိၣ်ဒၣ်နီၤ, ယဘၣ်ယိၣ်လၢ ဒ်သိး အမဲရကၤကဲထံကီၢ်န့ၣ် ပှၤတဲလၢ freedom ပှၤတဲလၢ opportunity ဘၣ်ဆၣ် ယကွၢ်လၢယအိၣ်တပၤန့ၣ် ခီဖျိလၢယမိၢ်ပၢ်န့ၣ် အဝဲ အကဲတလီၤဝဲအိၣ်အမဲရကၤ ယသ့ၣ်ညါယထီၣ်ဘၣ်ကၠိဒီး ယမ့ၢ်ဃုတၢ်မၤလၢအဂ့ၤန့ၣ် ယဃုသ့လီၤ. ခီဖျိလၢတၢ်ခွဲးတၢ်ယာ်လၢအဂီၢ်န့ၣ် အိၣ်ဒီဒူၣ်ဧါ. ဘၣ်ဆၣ်ယကွၢ် သုဟဲအိၣ်သီသီဒီး အါတဂ့ၤနီၤ, အါတဂ့ၤ မိၢ်ပၢ်တဲကလီတဘၣ်ဘၣ်, လဲၤမၤတၢ်ဖးနါယါ, ဒီးယမ့ၢ်ဘၣ်အိၣ်လၢသုးလီၢ်လၢသုဟဲအိၣ်သီသီဒီး ယအိၣ်တဘူၣ်ဘၣ်, ယမၤတၢ်တဘူၣ်ဘၣ်, ဒီးယဘၣ်ယိၣ်လၢ ဒ်သိးအမဲရကၤ ယသ့ၣ်ညါပှၤသူတၢ်မူၤတၢ်ဘှီးအိၣ်အါ, ဒီးဖိဒံဖိသၣ်ဒီး ဘၣ်သ့ၣ်သ့ၣ် အကမၤဖီကလီဝါခံဒီး ယဘၣ်ယိၣ်ထဲ ပှၤကညီန့ၣ် ကအိၣ်ကကဲထီၣ် gang ကကဲထီၣ် ယထံၣ်အကဲထီၣ်တနီၤတဘၣ်ဆၣ် ယဆိကမိၣ်လၢကဲထီၣ်လၢကၠီၣ်သ့လီၤ. ခီဖျိလၢအမဲရကၤ ယသ့ၣ်ညါန့ၣ် ဟဲအိၣ်သီသီဒီး ဖးနါယါ, ဘၣ်ဆၣ်ယကွၢ်ခဲအံၤန့ၣ် ယဘၣ်ကပၢၢ်လၢယသးလၢ ပှၤလၢပှၤကညီကျါန့ၣ် ပှၤဖျိထီၣ်ကၠိဒီဒူၣ်ဒီး ပှၤထီၣ် college ကၠိဒီဒူၣ်ဒီး ကကဲထီၣ်ကသံၣ်သရၣ်. ယလဲၤဟးလၢ New York န့ၣ် အဝဲ ဒ့မုၣ်ဖိအိၣ်တဂၤ အထီၣ်လၢ psychology အထီၣ် Syracuse University တဲ ယဃု psychology သရၣ်န့ၣ်ခံနံၤသၢနံၤလံ, ဃုတဘၣ်ဘၣ်, ဃုလၢကလၤဝါကျါ, ဃုလၢပကျါဖဲန့ၣ်ဒီး ဃုတဘၣ်ဘၣ်, တဲ နကဘၣ်ဟဲလၢပအိၣ်, ဒီးယလဲၤလၢ Saint Paul အဝဲဒ့မုၣ်တဂၤန့ၣ် အကထီၣ် medical school ကကဲထီၣ်ကသံၣ်သရၣ်, တဲလၢ တချုးလၢအထီၣ် medical school န့ၣ် ယတဲ နကဘၣ်ဟဲက့ၤ ဟဲသိလီၤလၢပအိၣ်, ဒီးအကဟဲမး အကဟဲလၢ October, ဒီးယလဲၤတၢ်လီၢ်တတီၤတတီၤဒီး ယဘၣ်ကပၢၢ်လၢယသးလၢ ပှၤကညီဖိန့ၣ် ဖးဖျဲးနီၤ, အမိၢ်ပၢ်န့ၣ် တဘၣ်သ့ၣ်သ့ၣ်နီၤ, ဘၣ်သ့ၣ်သ့ၣ် အဟဲအိၣ်သီသီန့ၣ် အဝဲဘၣ်မၤ homework ဒ်သိး အထီၣ်လၢ high school အဘၣ် homework မ့ၢ်အိၣ်ဒီး ဘၣ်သ့ၣ်သ့ၣ်မၤကၠီတသ့ဘၣ်, ဘၣ်ဆၣ်အကစၢ်မၤဘၣ်လီၤ ခီဖျိလၢ အမိၢ်ပၢ်အိၣ်လၢအလီၢ်ခံဒီးဟ့ၣ်ဂံၢ်ဟ့ၣ်ဘါအီၤ ဒီးဆီၣ်ထွဲမၤစၢၤအီၤဒီး အထီၣ်ထီၣ်န့ၣ် ပတီၢ်ထီထီၣ်လံ. အဃိန့ၣ် ပတၢ်မုၢ်လၢ်ခါဆူညါ ပှၤကဟဲက့ၤအါထီၣ် ဒီးပှၤလၢဖိဒံဖိသၣ်လၢပကျါဖဲ ပတဲတကျိၤဘၣ်နီၤ, ဘၣ်ဆၣ်ယဆိကမိၣ် ပှၤနၢ်ပၢၢ်ပှၤကညီလၢအပူၤကွံာ်ယဟဲက့ၤ ယဆိကမိၣ်လၢဖိဒံဖိသၣ်အတဲပှၤကညီတဘၣ်နီတဂၤလၢၤဘၣ်, အတဲဘၣ်လီၤ အတဲဘၣ်ဒီး နမ့ၢ်သိၣ်လိလၢအံၤ ဒီးနမ့ၢ်ဂုာ်ကျဲးစၢး ဒီးအတဲဘၣ်လီၤ, တဟါအတလိၣ်မးဘၣ်, တလိၣ်, တဟါ နမ့ၢ်ပျဲလီၤမးန့ၣ် လီၤမးလီၤ, တဟါန့ၣ်ဟံးဃာ်ပၢဃာ်န့ၣ်လီၤ, အတညီဘၣ် ဘၣ်ဆၣ် တၢ်လၢ တၢ်မ့ၢ်ရ့ဒိၣ်န့ၣ် ပကဘၣ်မၤလီၤ. အဃိန့ၣ် နဖိ တဲဒၣ်လၢမိၢ်ပၢ်နီၤ, နဖိတဲပှၤကညီကျိာ်တဘၣ်ဘၣ်, သးလၢန့ၣ် နတဲအီၤလၢဟံၣ်မးမးန့ၣ် အတဲနၤလၢ နတဲအီၤလၢပှၤကညီန့ၣ် အတဲဆၢနၤနကလီၤဝါ ရှဲလံအိၣ် ယကဘှီက့ၤအီၤ, မ့ၢ်အိၣ်လၢပှၤကျါဖဲန့ၣ် ခီဖျိခဲအံၤ ပှၤအိၣ်သၢဂၤ, အကဲအဖျိထီၣ် engineer အိၣ်လၢ North Carolina တဂၤ ဟဲက့ၤအိၣ်, ဒီးလၢခီၣ်ထံး အတဲပှၤကညီတဘၣ်အါအါဘၣ်, အဝဲတဲ ဒ်သိးယတဲလီၤ, အနါန့ၢ်ယၤန့ၣ်, ခဲအံၤန့ၣ် အတဲအါထီၣ်အါထီၣ်အါထီၣ် အိၣ်လၢပှၤကျါဖဲန့ၣ်ဒီး အါထီၣ်ဒီး လၢပှၤအိၣ်စ့ဖီခံဂၤန့ၣ်လီၤ. လၢခီၣ်ထံး အဝဲတဲပှၤကညီ အတဲလၢ သရၣ်တဂၤ အဝဲ ပဟဲ interview အီၤ အဝဲဟဲလၢပကၠိဒီး interview အီၤ တဲ Can I do the interview in English? အဝဲတဲ ဒ်သိး တဲပှၤကညီတဘူၣ်အါအါဘၣ်, ဒီးခဲအံၤဒီးအိၣ်လၢပှၤကျါဖဲန့ၣ် အတဲအါထီၣ်ဒီဒူၣ်လံ. အဃိန့ၣ် တၢ်တခါအတလိၣ်မးဘၣ်, ဒီးသုတမ့ၢ်လၢပဝဲၤဒီးသုန့ၣ် လီၤဖးယံာ်ယံာ်ဒီး ပ Facebook အိၣ်ဒီး အကဲ FaceTime အိၣ်ဒီး ပကိးလိာ်သးန့ၣ်လီၤ. တမ့ၢ်လၢပှၤကညီလၢန့ၣ်တဖုဒီး လၢန့ၣ်တဖု လၢန့ၣ်တဖု, တမ့ၢ်ဘၣ် ပှၤကညီအိၣ်တဖုလီၤ. ပှၤကညီအိၣ်တဖုလီၤ. ဒီးအိၣ်တၢ်လီၢ်တတီၤတတီၤတတီၤ ဘၣ်ဆၣ်ပတလီၤဖးဘၣ်, ဒီးပတၢ်ပညီတံၤသီသီလီၤ. ယနာ်လၢသုတသးပ့ၤနီၣ်ဒံးဘၣ်မ့ၢ်ဧါ. လိၣ်ဘၣ်ခီၣ်သုလ့ၤမ့ၢ်ဧါ. လိၣ်ဘၣ်လၢပှၤကညီအမံၤ အလုၢ်အလၢ် အတၢ်ဆဲးတၢ်လၤ ကအိၣ်လၢတၢ်လၤကပီၤမ့ၢ်ဧါ. ဒ်သိးသရၣ်တဲန့ၣ် အဲၣ်ဒိးလၢပှၤကသ့ၣ်ညါလၢ Karen, ပှၤကသ့ၣ်ညါလၢ Karen, ခဲအံၤပှၤသ့ၣ်ညါ Karen ခီဖျိလၢပှၤဟဲအိၣ်အမဲရကၤ, ခီဖျိလၢပှၤအိၣ်အီစထြ့လယါ, လၢပအိၣ်န့ၣ် ပဂုာ်ကျဲးစၢးလၢယိၤအကျါနီၤ, ပယိၤအကျါခဲအံၤ ပပှၤကၠိဖိအဂ့ၤဒိၣ်, အဂ့ၤဒိၣ် ပှၤကညီအဂၤ 40 ဘျဲၣ်, ဂ့ၤဒိၣ်ကနၣ်လီၤဒီး ယိၤကီမးမးဒီး အတၢ်ရဲၣ်တၢ်ကျဲၤမ့ၢ်အိၣ်လၢယိၤအကျါန့ၣ် ဘၣ်လဲၣ်ဂဲၤကလံၤ အိၣ်ဘှံးမးတချုးဘၣ်. အဃိန့ၣ် ပဂုာ်ကျဲးစၢးမၤလၤကပီၤပှၤကညီအတၢ်ဆဲးတၢ်လၤဒီး identity, ဒီးပမ့ၢ်မၤဒ်န့ၣ် ခါယံာ်ဒီးယံာ်ဒီးနီၤ အလိၤမးတသ့ဘၣ်. ပှၤဆီၣ်တံၢ်မၤနၢၤပှၤဒီး အဲၣ်ဒိးမၤလိမၤဂ့ၤပှၤကညီဒီး မၤတသ့ဘၣ်. ယနာ်သပှၢ်တၢၢ်လီၤ, ယနာ်သပှၢ်တၢၢ်လၢ ကစၢ်ယွၤဃုထၢပှၤကညီလီၤ. ပှၤကညီယကွၢ်လီၤဆီလီၤ. ယတ bias ဘၣ်နီၤ, တမ့ၢ်လၢယအဲၣ်ဒိးဆ့ၣ်တၢ်ဘၣ်. ယကဲကလီၤဝါလီၤ, ယမိၢ်ပၢ်ကလီၤဝါလီၤ. ဘၣ်ဆၣ်ယကွၢ်လၢကလုာ်ဒူၣ်ဒီး ကလုာ်ဒူၣ်ဒီး ပှၤကညီလီၤဆီလီၤယဝီ ဒီးနသံကွၢ်ယတခွါမုၣ်, ယတခွါမုၣ်န့ၣ် အကဲသရၣ်မုၣ်မုၢ်နီၢ်လီၤ. အမူဒါအါန့ၢ်ဂၤန့ၣ် ခဲအံၤလၢကၠိ အဘၣ်ပၢက့ယဲ အဘၣ်သိၣ်လိ education ဒီးအဘၣ်မၤဒီဒူၣ်, ဒီးလၢညါအိၣ်အီစထြ့လယါနီၤ, အအိၣ်အီစထြ့လယါ အသိၣ်လိတၢ်ဖဲန့ၣ်, အသိၣ်လိတၢ်ဖဲန့ၣ်, ဒီး ဒ်သိး အသိၣ်လိတၢ်တဆီတဆီတဆီဒီး ဖဲအဟဲဟးလၢယအိၣ်တတၢတဘျီန့ၣ် ပှၤက promote အီၤ, ပှၤက promote အီၤန့ၣ် အကဲသရၣ်မုၣ်ဒီး ပှၤကမၤန့ၢ်အီၤလၢ director လၢ manager ဒ်သိး ကဘၣ်မၤဒီးအလါလၢကအါထီၣ်ယံၤ, ဘၣ်ဆၣ် အသးအိၣ်ဟဲလၢယအိၣ်ဒီး အသးအိၣ်ဟဲလၢယအိၣ်ဒီး အလါလၢလီၤမၢ်ဖဲန့ၣ်, လါလၢ ယတဲလိာ်ကွဲအဝဲလၢ လဲၤလဲၤယကနီၣ်လီၤဘၣ်, အကဲ ယမၤဟးဂီၤ မ့ၢ်ကိးလၢနီၤလီၤ, မ့ၢ်ပှၤကညီပကိးလၢနီၤ, အသးပှၢ်န့ၣ်ယၤ 5 လါနီၤ, အကဲမူကနီၤပှၢ်နီၤ, သရၣ်ဟံးန့ၢ်သီန့ၣ် ကျဲညီမ့ၢ်န့ၣ်န့ၣ် ကျဲညီနီၤ, ဘၣ်လၢနီၤထီထီလီၤ, အကဲယတဲလိာ်ဝဲယမၤဟးဂီၤယနီၤ ခီဖျိလၢအဝဲအီစထြ့လယါ အအိၣ်ကနၣ်လီၤ, အိၣ်လၢအကစၢ်ဟံၣ် အိၣ်လၢအကစၢ်ကါ, ဒီးအလါလၢဒီး အစုစ့ကနၣ် အစုစ့န့ၣ် 5,000 6,000 ညါ, ဒီး ယဟဲကိးလၢယအိၣ်, အအိၣ်ယအိၣ်တနံၤဘျဲၣ်ခံနံၤဒီး အစ့လီၤမၢ်လၢကၠီ, မ့ၢ်လၢယၤန့ၣ် စးထီၣ်လၢယဖျိထီၣ် Wheaton College နီၤ, စးထီၣ်လၢယဖျိထီၣ် Wheaton College, ယဘၣ်လဲၤဃ့လၢယမိၢ်အိၣ်မးမးလီၤ. မ့တမ့ၢ်ဘၣ် ယလဲၤအိၣ်ဖဲန့ၣ်တသ့ဘၣ်. ယမိၢ်ပၢ်န့ၣ်မၤစၢၤယၤတုၤခဲအံၤဒီး မ့ၢ်လၢယတခွါမုၣ်န့ၣ် အဟဲလၢယအိၣ်မးန့ၣ် အဘၣ်လဲၤဃ့လၢမိၢ်ပၢ်အိၣ်, ဒီးခဲအံၤအမိၢ်ပၢ်ဒီးယမိၢ်ပၢ်ဟဲဟးလၢပကၠိန့ၣ်သၢဘျီလံ, ဒီးအဝဲသးအိၣ်မၤစၢၤဒီးအဝဲအဲၣ်ပကၠိလီၤ. မ့ၢ်လၢပှၤကညီတကလုာ်န့ၣ် အဝဲတနၢ်ပၢၢ်ဆၢဆၢဘၣ်, အဝဲအတဲလိာ်ကွဲယၤ နမ့ၢ်တဲဒၣ် အလီၢ်ဂၤဘၣ်တဲဒၣ် ပြံပြီပြံပြီပြံပြီ နၢ်ပၢၢ်နီတဘျီဘၣ်, နမ့ၢ် ဆိကမိၣ်မ့ၢ်ယဖိခွါ ဒီးယသ့ၣ်ညါတဘျီတဘျီအသးတမုာ်ဘၣ်, ယဟးလၢပှၤကညီကျါ ယဟဲက့ၤဟးလၢ ယအိၣ်အကဲ ယမိၢ် birthday အနံၣ် 60, အနံၣ် 60 ဒီးပဘၣ်ဖိပဒီပုၢ်ဝဲၢ်နွံဂၤဒီး ဟဲက့ၤထံၣ်လိာ်သးလၢပမိၢ် ပမၤလၤကပီၤပမိၢ်ဒီး ဟဲက့ၤအိၣ်ယဲၢ်နွံလီၤ. ခီဖျိလၢကၠိထီဖဲန့ၣ် ပတချုးအါအါဘၣ်, ဒီး အဝဲ ယဃ့ဟးတသီခံသီ ယသရၣ်ဖးဒိၣ်ဟဲက့ၤ လၢ North Carolina မၢယလဲၤ, ဒီးယဃ့ဟးတသီခံသီဒီး okay okay ဒီးလၢက့ၤဃ့အသရၣ်လၢန့ၣ်ဂၤ ဃ့အါဒီးတသီခံသီလၢ New York ယလဲၤတဲအီၤ ဝံသးစူၤနီၤ သရၣ်မ့ၢ်ကိးယဘၣ်လဲၤဒီး အိၣ်အိၣ် နၢ်ပၢၢ်နၢ်ပၢၢ်, ဒီးလၢန့ၣ်ပှၤကိးယၤလၢ Omaha, ပှၤကိးယၤလၢ Omaha ဒီးလၢ Saint Paul ဒီး မ့ၢ်လၢဖဲအံၤန့ၣ် ယကစၢ်ဘၣ်သးဟဲလီၤ. မ့ၢ်လၢတၢ်လီၢ်အဂၤန့ၣ် ယလဲၤမုာ်ဘၣ်ဆၣ် ပှၤကိးယၤလီၤ. ယဘၣ်လၢအဝဲတၢ်လီၢ်ဖဲအံၤဒ်သိး ယဟံၣ်ခံဖျၢၣ်တဖျၢၣ်, ယဟံၣ်သၢဖျၢၣ်တဖျၢၣ်အိၣ်လၢန့ၣ်ပၢ်, ယဟံၣ်ခံဖျၢၣ်တဖျၢၣ်အိၣ် Aurora, Wheaton, Glen Ellen ဒီးပကွၢ်လၢဟံၣ်ပူၤဒီး ဟံၣ်တမ့ၢ်လၢဟံၣ်ဒ်သိးပှၤတဲလီၤဟံၣ်အကဲ ဟံၣ်ဒ်သိး family ဟံၣ်ဒ်သိး family အဃိန့ၣ် ယဟဲက့ၤဟးလၢသုအိၣ်ဒီး ယတဲဒၣ်ဖးအါလံနီၤ, ဒီးတဲဆိကမိၣ်အနံၣ် 20 လံ, ယမ့ၢ်တဲဒၣ် မ့ၢ်အဲၣ်ဒိးသ့ၣ်ညါအါလီၤန့ၣ် သုကွၢ်ယၤသ့လီၤ. ဒီးယကွၢ် ယဟဲလၢသုမဲာ်ညါန့ၣ် ဘၣ်သးတဲခဲလၢာ်လီၤ, အိၣ်တၢ်အံၤတူတူတူ လီၤခီတံၢ် အဝဲဟဲအမံးနံး 10 ခီဖျိလၢ အဝဲဟဲဟးလၢယအိၣ်လၢန့ၣ်နီၤ, ဟဲဟးလၢယအိၣ်လၢန့ၣ်ဒီး ယတသ့ၣ်ညါဘၣ်, ယတသ့ၣ်ညါဘၣ်ဒီး ယပှၤကၠိဖိဟဲလၢယအိၣ်တဲ တၢ်တဂၤဟဲလၢနအိၣ်ဝဲ, ဒီးဖဲန့ၣ်အခါ ယတၢ်မၤအါ ယတဲ မတၤဟဲလၢယအိၣ်လဲၣ် တဘျီဘျီဘၣ်, ပှၤတမ့ၢ်ဟဲန့ၣ် ယတၢ်က့ၤဟဲ ယတၢ်တဂ့ၤဘၣ်, မတၤဟဲလၢယအိၣ်လဲၣ် မၤတံာ်တာ်ယၤလၢယတၢ်မၤအါ ယတဲ တဲအီၤယတချုးဘၣ်, တဲအီၤတချုးဘၣ်, တမ့ၢ်ဘၣ် မၤလဲၣ်လၢ ဒီးယလဲၤဒီးယထံၣ်လၢသရၣ် ယသးခု ဖီဃုအီၤဒီး တဲဒၣ်တကၠိဖိဒီး ယလဲၤမၤတၢ်ကဒါ, အဃိန့ၣ် ယဟဲအီၤတၢ်ဆၢကတီၢ်စှၤ, အဘၣ်သးဟဲအီၤတၢ်ဆၢကတီၢ်စှၤ, မ့ၢ်ဘၣ်နီၤ, နၢ်ပၢၢ်လိာ်သးတဲလီၤ. ဘၣ်ဆၣ်ယအဲၣ်ဒိးစံးဘျုး လၢခံ ယအဲၣ်ဒိးစံးဘျုးသုနီၤ, လၢ ခီဖျိလၢသုနီၤ, ခီဖျိလၢ ကစၢ်ယွၤ ဃုထၢသုဒီးဃုထၢယၤ, ဒီး သးဆွ့ မၤနၢၤအီၣ်ပှၤကညီန့ၣ် သုဟဲအိၣ်ဖဲအံၤ, ဒီးကစၢ်ယွၤကျ့ၤန့ၢ်ယၤ, ဒီးယထံၣ်လိာ်သးလၢသုဒီး ယတၢ်အိၣ်မူဆီတလဲ, ဒီးတမ့ၢ်လၢ ယလၢယဂီၢ်န့ၣ် ယတသူဘၣ်လၢ ဘၣ်သူဆါသး ဘၣ်ကွၢ်ဆၢၣ်မဲာ် ယတသူဘၣ်နီတဘျီဘၣ်, ယ feeling ကန့ၣ်တအိၣ်ဘၣ်, ယ feeling အိၣ်လၢဒ်သိးယန့ၢ်တၢ်ဆိၣ်ဂ့ၤ, ကစၢ်ယွၤဆှၢယၤလၢကျဲဒီး ယပိာ်ကစၢ်ယွၤခံဒီး တုၤခဲအံၤဒီး အဘၣ်လီၤ, အကျဲဘၣ်လီၤ. ဒီးယကွဲမုာ်သုနီၤ, ကွဲမုာ်သု ဘၣ်သ့ၣ်သ့ၣ် သုမ့ၢ်လဲၤလၢသုဝဲခံ ဘၣ်သ့ၣ်သ့ၣ်ယတချုးဘၣ်, ဘၣ်ဆၣ်ယကဂုာ်ကျဲးစၢးမၤန့ၢ်ချုးနီၤ. ယမ့ၢ်တချုးဘၣ်န့ၣ် နဟဲကွၢ်တၢ်သ့လီၤ, ယမၤတတဲယကိၤဂ့ၤနီတထံၣ်ဘၣ်, တဲကိၤဂ့ၤတကဲဘၣ်နီၤ. တနံၤအံၤ ပပှၤကၠိဖိ 3000, 3000 နီၤ, အကဲ KG တုၤလၢ university, ပကၠိဖိအါတလၢ တုၤလၢပ classroom တယၢၤဘၣ် ဘၣ်ထီၣ်လၢဂီၤဃီ, အကဲ KG တုၤလၢ 11 တီၤန့ၣ် ထီၣ်လၢဂီၤဃီ, ဒီးဟါလီၤခီန့ၣ် 12 တီၤလၢ university ပှၤကၠိဖိဘၣ်ထီၣ် ခီဖျိလၢပကတ့ထီၣ်ကၠိတၢ်လီၢ်တအိၣ်ဒံးဘၣ်, ဒီးအဝဲ ပဆိကမိၣ်တနံၤအံၤဘၣ်ကွၢ်ဆၢၣ်မဲာ်တၢ်န့ၣ်လီၤ. ကၠိစးလီၤလၢ 7 နၣ်ရံၣ် တုၤလၢဟါလီၤခီ 5 နၣ်ရံၣ်တခီ လီၤပကဲဝဲ, ဘၣ်ဆၣ်ပမၤမုာ်လီၤ, ပမၤမုာ်အိၣ်လၢဖိဒံဖိသၣ်အကျါ, ပှၤထံကီၢ်ဖိအိၣ် ပှၤနီၣ်ဒိအိၣ်ဒီး ပနၤလၢအိၣ်ဒံးနီၢ်ဂၤဒဲးန့ၣ် မ့ၢ်န့ၢ်တၢ်ကူၣ်ဘၣ်ကူၣ်သ့, အတၢ်ကူၣ်ဘၣ်ကူၣ်သ့လၢအဒိးန့ၢ်ဘၣ်လၢပကၠိန့ၣ် ကသုသ့လၢပှၤကလုာ်အဂီၢ်လီၤ. အဃိန့ၣ် ကဲပှၤကညီကၠိနီၤ သူမှဲခံ, အဃိန့ၣ် ပကွဲသု ကွဲမုာ်သု, ပှၤလၢအသိလီၤတၢ် ကသိလီၤတၢ်မဲာ်န့ၣ်န့ၣ် ဆဲးကျိးယၤန့ၣ်လီၤ. ပလိၣ်ဘၣ်သရၣ်သရၣ်မုၣ်ခဲအံၤခဲအံၤ ထီဘိလီၤ. ဒီးတနံၤအံၤ ပသရၣ်သရၣ်မုၣ်အိၣ် 100, အဂၤ 100 ဒီးမးတယၢၤဘၣ်. ဒီးပလိၣ်ဘၣ်ပှၤခဲလၢာ်လီၤနီၤ. ယတဲလၢတၢ်အိၣ်ဆူၣ်အိၣ်ချ့ လၢတၢ်သိလီၤတပၤ လၢတၢ်တ့တၢ်ပီးတၢ်ဒီး တၢ်ဟဲပလိၣ်ဘၣ်ခဲလၢာ်လီၤ. ခီဖျိလၢ ပပာ်ပကၠိဒ်သိး ပှၤကၠိဖိအိၣ်လၢခီသူလဲဒီဘ့ၣ်န့ၣ် ပသူလိလၢပကၠိလီၤ. လၢသုးက့တၢ ခံ သၢ 456 တုၤလၢ 7 န့ၣ် ပှၤဟဲအိၣ်ဒီးလၢထံတၢ်စွဲအိၣ်ဒံး, ထံတၢ်စွဲဒီးပှၤဖျိထီၣ်ယိၤကၠိအိၣ်တနီၤ, ပှၤကညီဖိအဖျိထီၣ်ယိၤ တီၤထီၣ်ကၠိဒီးဟဲထီၣ်လၢပကၠိအိၣ်ဒံး, အဃိန့ၣ် ပသူဘၣ်လၢပကၠိန့ၣ် ကဲထီၣ်ပဆၢထၢၣ်ဂၢၢ်ဂၢၢ်လၢခီၣ်သူလၢဒီဘ့ၣ်အဂီၢ်, ဒီးကွဲမုာ်သု, ဒီးသးခုလၢယထံၣ်ဘၣ်သု, ဒီးယဟံးအါထီၣ်တၢ်ဆၢကတီၢ်ဝံသးစူၤနီၢ်သရၣ်, တၢ်ဘျုးလီၤ.